လၢအဂ့ၤ နံၤလၢအဂ့ၤတဘျီကဒီး ကိးမီၣ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံ တၢ်ကစီၣ်တခါအံၤပာ်လီၤဝဲဒၣ်လၢ ข่าวสด ကဒီးက့ၢ်လီၤနၤ 4 မံးနံးလၢအပူၤကွံာ် အဝဲန့ၣ် နီၢ်တၢ်လီၤဆီဘၣ်ယၤ ယဖးဒီး ယဖးထံ ယဖးယ ဖးဖးဖးတုၤလၢအကတၢၢ်ဒီးအီၤ ယနၢ်ပၢၢ်တဘျီဃီ တၢ်လၢစ့ပှ့ၤထီၣ်န့ၣ် မ့ၢ်တၢ်လၢအဂ့ၤလီၤ. ထံကီၢ်တဘ့ၣ်ဒ်သိးကီၢ်ပယီၤန့ၣ် အစ့န့ၣ် နကလဲၤပှ့ၤတၢ် နကလဲၤပှ့ၤတၢ်န့ၣ် အဝဲဒၣ် နဘၣ်လဲၤဝံစ့တပူၤညါ ကီၢ်ကၠီၣ်တဲၣ်န့ၣ် ခါအံၤန့ၣ် စ့ပှ့ၤထီၣ်လၢကီၢ်ကၠီၣ်တဲၣ်နီၤ ကီၢ်ကၠီၣ်တဲၣ်အစ့ပှ့ၤဒိၣ်ထီၣ် အဃိကဲထီၣ်တၢ်ကီတၢ်ခဲလီၤ. စံးဝဲဒၣ်ဒ်န့ၣ် နီၢ်ဘၣ်မနုၤလၢပှၤဟဲကတိၤတၢ်တဂၤအံၤ မ့ၢ်ဝဲဒၣ်ကၠီၣ်တဲၣ်ကိးဝဲ ประธานกรรมการหอการค้าไทย และสภาหอการค้าแห่งประเทศไทย အဝဲဒၣ်မ့ၢ်ဝဲဒၣ်တၢ်ဆါတၢ်ပှ့ၤလၢ အကမံးတံာ်ခိၣ်ကျၢၢ်တဂၤ, အပှၤပၢၤလီၢ်ဆ့ၣ်နီၤတဂၤ, ခံကပၤညါ လၢကီၢ်ကၠီၣ်တဲၣ်ပူၤ အဝဲပာ်ဖျါထီၣ်ဝဲတၢ်ဘၣ်ယိၣ်အိၣ်ဝဲဒၣ် တဲဝဲဒၣ်ခါအံၤန့ၣ် ပစ့န့ၣ်အိၣ်က့ၤဝဲ အပှ့ၤထီၣ် ကၠီၣ်တဲၣ်ကိးဝဲ แข็งตัว ဆှိၣ်ထီၣ် 31 ဘးလၢညါန့ၣ် 35, 34, ဝံၤလီၤ 33, 32, အအံၤ 31.7 ဝး, 31.7 ဝး, တ dollar န့ၣ် လဲၤဒီး dollar အမဲရကၤတၢ်န့ၣ် အမဲရကၤတၢ်တ dollar န့ၣ် နကဘၣ်ဟ့ၣ်စ့ယိၤ 31 ဒီးနွံဆှိန့ၣ်လီၤ. ဒ်သိးလၢညါန့ၣ် တမ့ၢ်ယၤန့ၣ်ဘၣ် 34 ဧါ 33 ဧါ ကိးညါဒံး ဒီးတၢ်ခါအံၤတဲဝဲဒၣ် မ့ၢ်တၢ်လၢအကဲထီၣ်ဝဲအသးချ့သဒံး, ဒီးမ့ၢ်တၢ်လီၤပျံၤဆူၣ်ဆူၣ်ကိၢ်ကိၢ် လၢအနံၣ်အလါအတီၢ်ပူၤန့ၣ်လီၤ. အဝဲဒၣ်အံၤ ပှၤပၢၤလီၢ်ဆ့ၣ်နီၤဒိၣ်ဘၣ်ဃးလၢတၢ်ဆါတၢ်ပှ့ၤ, ဘၣ်ဃးလၢပနံာ်တၢ်ကၤ အပှၤပၢၤလီၢ်ဆ့ၣ်နီၤကတိၤဝဲဒၣ်ဒ်န့ၣ် တဲဝဲဒၣ် မ်ကီၢ်ခိၣ်ခါအံၤတဂၤဒီးပဒိၣ်ဘၣ်ဃးလၢ government န့ၣ် ကဃုကျဲဟးထီၣ် ကမၤဘၣ်ဘျိးဘၣ်ဒါက့ၤတၢ်ဂ့ၢ်တခါအံၤန့ၣ်တက့ၢ်. အနီၢ်ကီၢ်ဒီး စ့ပှ့ၤထီၣ်ဒီး ပစဲးဒၣ်ဃီယၤ, ဒ်သိးပကၠီစ့ယိၤတဘး ပပှ့ၤ ကလဲၣ် ပလဲၤပှ့ၤအီၣ်တၢ် 5 ဘး ပလဲၤပှ့ၤအီၣ်တၢ်ဒီး ပစ့ပှ့ၤမ့ၢ်ထီၣ်ဒီးအကိးညါဝဲ, ဒ်သိးလၢကီၢ်ပယီၤအစ့န့ၣ် အိၣ်က့ၤလၢတဘ့ၣ်တကလး တဘ့ၣ်ယဲၢ်မၢန့ၣ်ထံၣ်ဧါနီၤ. အဃိသတးန့ၣ် ဘၣ်ဆၣ်သနာ်က့ တၢ်ဂ့ၢ်မတၤဒုလဲၣ် လၢကီၢ်ကၠီၣ်တဲၣ်အိၣ်ဒီးတၢ်ဘၣ်ယိၣ်ဘၣ်ဘှီလၢအစ့ပှ့ၤထီၣ်န့ၣ် အကဲထီၣ်တၢ်ကီတၢ်ခဲ, နကဆါတၢ်ပှ့ၤတၢ်ဒီး ထံကီၢ်ကၢ်ဃၢၤ ပှၤဒုးထီၣ်နစ့ပှ့ၤ ဘၣ်ဒိက့ၤလၢနတၢ်ဖိတၢ်လံၤ, နဲဒၣ်နပှ့ၤပှၤတၢ် တယာ်တဘၣ်ယဲဘၣ် ကိးဝဲဒၣ်တၢ်အံၤပှၤလိာ်ကွဲဝဲဒၣ်ကျိၣ်စ့အပနံာ်တၢ်ကၤ ဒုးထီၣ်ဒုးလီၤဘၣ်ဒိဝဲဒၣ်ကီၢ်ကၠီၣ်တဲၣ် တဘျုးကပၤအဃိသတးန့ၣ် ပှၤပၢၤလီၢ်ဆ့ၣ်နီၤဒိၣ်ကတၢၢ်ဘၣ်ဃးလၢတၢ်ဆါတၢ်ပှ့ၤန့ၣ် ဃ့သကွံကညးဝဲမ်ပဒိၣ်န့ၣ် ကမၤဘၣ်ဂီၢ်က့ၤတၢ်န့ၣ်တက့ၢ်. ဒီးပဒိၣ်ဒီးတၢ်ထီၣ်တသီခံသီဒံးဒီး အနုထံနီၤ တပာ်လီၤဘၣ်ဝဲဒၣ်အကီၢ်တၢၢ်ကီၢ်ခိၣ်ဒံးဘၣ် တဲဝဲဒၣ်မ့ၢ်ပာ်လီၤလီၤတံၢ်လီၤဆဲးန့ၣ် မ်ကဘှါဆှဲက့ၤတၢ်ဂ့ၢ်သ့ၣ်တဖၣ်အံၤတက့ၢ်. ဘၣ်ဒိဝဲဒၣ်ဒီးကီၢ်ကၠီၣ်တဲၣ်အတၢ်ပှ့ၤတၢ်ဆါဒိၣ်မးန့ၣ်လီၤ. ပကွၢ်ဒ်သိးတရူးအစ့န့ၣ် အပှ့ၤဆံးနီၣ်ယိၤန့ၣ်မ့ၢ်ထံဧါ, ပှ့ၤဆံးနီၣ်ယိၤနာ်က့သ့ၣ်ဂ့ၤန့ၣ် အတၢ်ဟဲနုာ်အတၢ်န့ၢ်ဘျုးအါနီၣ်ယိၤအစ့, တၢ်န့ၣ်တၢ်ဝဲဒၣ်န့ၣ် ဒီးကပၤသ့ၣ်ဂ့ၤ နီၣ်ယ့ၢ်ပူၤ အပှ့ၤဆံး ဘၣ်ဆၣ်သနာ်က့ အဝဲသ့ၣ်ထူးတီၤဝဲဒၣ်လၢတၢ်ဆါတၢ်ပှ့ၤန့ၣ်လီၤ. တၢ်မ့ၢ်မၤသးဒ်န့ၣ် တၢ်ဘၣ်ဒိဘၣ်ထံးလၢကီၢ်ကၠီၣ်တဲၣ်အပူၤလၢတၢ်ဆါဝဲဒၣ် တၢ်ဖိတၢ်လံၤကလုာ်ကလုာ် တၢ်အီၣ်တၢ်အီတၢ်အီၣ်အမိၢ်ပှၢ်တၢ်မ့ၢ်ဂ့ၤ တၢ်သူၣ်တၢ်သၣ်တၢ်ချံတၢ်သၣ် ဆူထံဂၤကီၢ်ဂၤ ဒီးတၢ်ညူးတၢ်ညၣ်သ့ၣ်တဖၣ်န့ၣ် ကဘၣ်ထံးဝဲကီၢ်ကၠီၣ်တဲၣ်န့ၣ်လီၤ. ဘၣ်တဲယၤလဲၣ် ဘၣ်ထံးလၢမတၤဒုအဃိလဲၣ် အဝဲန့ၣ် ပကိးဝဲ กลไกตลาด market အတၢ်ဟူးတၢ်ဂဲၤ ဒီးစ့တၢးအတၢ်ဟူးတၢ်ဂဲၤ စံးဝါယဲတခီထံခီကီၢ်အတၢ်ဟူးတၢ်ဂဲၤ အဝဲသ့ၣ်ကဘၣ်ဒိထံကီၢ်မတၤဒုလဲၣ် မၤဝဲဒၣ်သ့န့ၣ်လီၤ. ဘၣ်ဆၣ်သနာ်က့နီၤ ဝဲဒၣ် ပှၤအါဂၤ ဒီးပှၤမၤမုၢ်ကျိၤဝဲၤကွာ်အါဂၤန့ၣ် နာ်ဝဲဒၣ်လၢ အနုထံ ชาญวีรกูล န့ၣ် ကဖျ့စ့က့ၤဝဲဒၣ် တၢ်ဂ့ၢ်တခါအံၤသ့ဝဲဒၣ်န့ၣ်လီၤ. ယအဲၣ်ဒိးစံးပၠးကဒီး ဟ့ၣ်နီၤကဒီးဒီပုၢ်ဝဲၢ်တၢ်တခါလၢကၠီၣ်တဲၣ်အကျိာ်နီၤ ကိးဝဲဒၣ် เงินเฟ้อ တဂ့ၤဘၣ်, ค่าเงินบาทแข็งตัว ဒီး အါတလၢဒီးတဂ့ၤဘၣ်, ကဲက့ၤဝဲဒၣ်ဆါပၠၣ်ကဘှဲ လၢ ပဆူၣ်ဒၣ်လၢကါလမါပူၤထံၣ်ဧါ, ဆါပၠၣ်ကဘှဲခီလီၤလီၤ. အပှ့ၤတအိၣ်လၢၤဘၣ်, အကၠီၤတအိၣ်လၢၤဘၣ်, အခီပညီအစ့န့ၣ် အပှ့ၤလီၤဒိၣ်တလၢလံ. ထိၣ်သတြီၤဒီးထံကီၢ်ကါဃၢၤစ့, ကဲတၢ်ကီတၢ်ခဲ, အအံၤစ့ယိၤပှ့ၤထီၣ်ဧါ, ကဲကဒီးတၢ်ကီတၢ်ခဲတမံၤဒီး လၢတၢ်ဆါတၢ်ပှ့ၤ, နစူပှၤကညီန့ၣ် နစူထံကီၢ်ကါဃၢၤလၢ နစ့အပှ့ၤဒိၣ်ဃိ တၢ်မၤသးဒ်န့ၣ် နလဲၤပှ့ၤပှၤတၢ် ဒီးနဆါန့ၢ်ပှၤတၢ်, ပှၤပှ့ၤနတၢ် ပှၤမၠး, ပှၤဆါန့ၢ်နတၢ် ပှၤမၠး. အဝဲဒၣ်န့ၣ်မ့ၢ်တၢ်ဂ့ၢ်လၢကီၢ်ကၠီၣ်တဲၣ်ဘၣ်သဂၢၢ်ဝဲခီဖျိလၢ တၢ်ဟူးတၢ်ဂဲၤဘၣ်ဃးလၢတၢ်ဒုးတၢ်ယၤစ့ၢ်ကီးလၢအပူၤကွံာ်, ဒီးထဲလၢကီၢ်ကၠီၣ်တဲၣ်ဘၣ်ပှ့ၤဝဲဒၣ်ကဘီယူၤ လွံၢ်ခိၣ်န့ၣ် အကကွဲၢ်ပှဲၤကလီၢ်လဲၣ်. အကွဲၢ်ပှဲၤကလီၢ်လဲၣ်အဃိသတးန့ၣ် လၢာ်ဂီၤက့ၤဝဲဒၣ်ထံကီၢ်စ့အါအါဂီၢ်ဂီၢ်စ့ၢ်ကီး, လၢတၢ်မၤသးဒ်န့ၣ်အဃိသတးန့ၣ် ဟီၣ်ခိၣ်ဒီဘ့ၣ်အမ့ၢ်ဂ့ၤ ပှၤ ထဲဃာ်ဝဲမုၢ်ကျိၤဝဲၤကွာ်တဒူၣ်န့ၣ် ဒုးထီၣ်ဝဲဒၣ် ယိၤအစ့အပှ့ၤ 31, လၢပူၤကွံာ် 32 ဘးဘျဲၣ်မဟါတလါန့ၣ် ခါအံၤ 31 ဘး ဖီၣ် 70 လီၤစှၤကွ့ၢ်ကွ့ၢ်လီၤ. အခီပညီ အဲၣ်ဒိးပာ်ထီၣ်ဝဲဒၣ်လၢယိၤန့ၣ် အထံကီၢ်ဆှိၣ်လံ အစ့န့ၣ် အပှ့ၤကဘၣ်ဒိၣ်ဝဲ, တၢ်နီၢ်ကီၢ်လၢတၢ်ခီတီလဲတၢ်ပှ့ၤတၢ်ဆါသ့ၣ်တဖၣ်န့ၣ် ဘၣ်ဒိကီၢ်ကၠီၣ်တဲၣ် ဘၣ်ဒိ, ဘၣ်ဒိလၢကျဲဒ်လဲၣ်ဒ် တတဲလၢၤဘၣ်နီၤ. အဝဲဒၣ်န့ၣ် ဒီပုၢ်ဝဲၢ်ကနၣ်သ့လီၤ. လၢတၢ်ဆါတၢ်ပှ့ၤ, တၢ်ခဲလၢာ်န့ၣ် မတၤတဂၤအတၢ်မၤလဲၣ် တၢ်သံကွၢ်အိၣ်ထီၣ်ဝဲ, အဝဲဒၣ်န့ၣ် Donald Trump အတၢ်မၤန့ၣ်လီၤ. တမ့ၢ်ထဲ Donald Trump ဘၣ်ဒီး အဝဲဒၣ် กลไกระบบ กลไกตลาด ဘၣ်ဃးလၢကျိၣ်စ့ အတၢ်ဝးတရံး အတၢ်ပှ့ၤတၢ်ဆါလၢ အဒိၣ်ကတၢၢ်နသိဒီးထူ အတၢ်ဝးတရံး အတၢ်ပှ့ၤတၢ်ဆါအဃိသတးန့ၣ် အမဲရကၤ အ dollar န့ၣ် ဒုးလီၤဝဲဒၣ်အပှ့ၤနထံၣ်ဧါ. အခီလၢအမဲရကၤ dollar ဒုးလီၤအပှ့ၤန့ၣ် ဒုးထီၣ်ဝဲဒၣ်ယိၤအစ့န့ၣ် အဝဲဒၣ်ဘၣ်ထံးလၢယိၤဃီဒီး နဆိကမိၣ်ပၠးကွၢ် ယဲဒၣ်ယ ဘၣ်ဃးလၢကၠီၣ်တဲၣ်ကိးဝဲ เศรษฐศาสตร์ ခါန့ၣ် ယတနၢၤယဲဘၣ် ကိးဝဲဒၣ် ယမၤလိတမုာ်ယဲဘၣ် ကိးကိးတၢ်ဒုးဧါလၢထီၣ်ကၠိခါ ဘၣ်ဃးလၢ วิชาเศรษฐศาสตร์ အလံာ်တဘ့ၣ်န့ၣ် မုၢ်ကျိၤဝဲၤကွာ်တၢ်ထိၣ်တၢ်ဒွး အတၢ်ပှ့ၤတၢ်ဆါအလံာ်တဘ့ၣ်န့ၣ် ပှၤအံၤခိၣ်နူာ်စူၤ ယမၤလိနၢ်ကၠိလီၤ. မၤပှ့ၤတၢ်မံၤလီၤ တကျၢၤဘၣ်တဲလိၤလိၤလီၤ. အဃိသတးန့ၣ် ပဟဲထံၣ်ဘၣ်က့ၤလၢတၢ်အိၣ်သးခါအံၤ ဟီၣ်ခိၣ်တရံးအသးဒီး ကျိၣ်စ့တရံးသး တၢ်မုၢ်ကျိၤဝဲၤကွာ်တရံးသး ပနၢ်ပၢၢ်တပျၢ်နၢ်ဃီလၢအိၣ် တၢ်တခါအံၤန့ၣ် တၢ်လီၢ်ခၢၣ်မၤသးဒ်အံၤ နစ့ပှ့ၤဒ်ထီၣ် မ့ၢ်ပှ့ၤထီၣ်ဖဲကြၢးမး ဒ်ထီၣ်ဒိၣ်ထီၣ်ဒီး ဘၣ်ဒိနၤ နထံနကီၢ်ဒ်အါထီၣ်, နစ့ပှ့ၤမ့ၢ်လီၤတခိၣ်တလီၤဒ်ရၤ လီၤဖဲကြၢးတလိၣ်ဘၣ် ဒ်ရၤန့ၣ် ဘၣ်ဒိကဒီးနထံနကီၢ်ဒ်အါစ့ၢ်ကီးန့ၣ်လီၤ. အဝဲဒၣ်အံၤ မုၢ်ကျိၤဝဲၤကွာ်လၢဟီၣ်ခိၣ်ဒီဘ့ၣ်ညါအတၢ်လဲၤတရံးအသး, အခါအံၤအိၣ်ဒီး AI ကဒီး ထိၣ်န့ၢ်ဒွးန့ၢ်နၤ ဆီထီၣ်န့ၢ်နၤ နတၢ်ကဘၣ်အိၣ်ကဲကဲဝံၣ်ထီၣ်ဖဲန့ၣ် မၤတဘၣ်ဘၣ် လီၤလၢဖိကၠိလံၤကၠိဒီး မ့ၢ်ကနၢ်ပၢၢ်အါထီၣ် ကဘၣ်အါန့ၢ်န့ၢ်ပှၤ, ပဝဲဒၣ်ပနၢ်ပၢၢ်ထဲပတဲပှဲၤအံၤလီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ, မ်ယွၤဆိၣ်ဂ့ၤပှဲၤဒီးတၢ်ယူးယီၣ်ပာ်ကဲတၢ်ဘျုး.